ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလီၤနီၤ. တၢ်ကစီၣ်တၢ်ဂ့ၢ်တၢ်ကျိၤလၢတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် အမ့ၢ်ဝဲဒၣ်တၢ်ဂ့ၢ်ခံခါ, လၢတၢ်ဂ့ၢ်တၢတခါန့ၣ် ပသ့ၣ်ညါဘၣ်ဝဲဒၣ်လၢ ကလုာ်ဒူၣ်အဖီၣ်စုကဝဲၤလၢအဆဲးလီၤဟးဝဲဒၣ် NCA အစုပနီၣ် လၢအိၣ်တီၢ်ဒံးဝဲလၢ သုးမီၤစိရိၤအစုဒုၣ်စုတီၤဖီလာ် လၢတၢ်မၤသကိးဒ်တၢ်ကလုာ်ဒူၣ်ဖီၣ်စုကဝဲၤနွံဖု အကျါယဲၢ်ဖုန့ၣ် လဲၤထံၣ်လိာ်အသးဒီးသုးမီၤစိရိၤဖဲ အဝဲဒၣ်လါအီကူး 29 သီ 2023 ဒီးအသ့ၣ်အိၣ်ဖှိၣ်ကတိၤသကိးတၢ် ကဝံၤဝဲဒၣ်လၢလါအီကူးအသီ 30 အနံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤခံခါတခါန့ၣ် ကဘၣ်ဃးဝဲဒၣ်ဒီး ဆီနီၤ CNF လၢအမ့ၢ်ဝဲဒၣ် Chin National Force နီၤ အဝဲသ့ၣ် ချင်းကလုာ်မ့ၢ်နီၤ ပတဲလၢဆီသုးမ့ၢ်နီၤ ချင်းပၤန့ၣ်နီၤ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်အဃိ ဖဲလါအီကူး 28 သီနံၤ တၢ်ဒုးကဲထီၣ်ဝဲတုၤဃီၤဆူ 29 သီအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤတကပၤသံဝဲဒၣ် 30 အဂၤဒီး အဝဲ ချင်း သုးတကပၤသံဝဲဒၣ် 13 ဂၤ အဂ့ၢ်တၢ်ဂ့ၢ်တၢ်ကျိၤတၢ်ပာ်ဖျါထီၣ်ဝဲတခါန့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် တၢ်ဂ့ၢ်လၢ အဝဲ ထၢဆံလ့ၣ်ညူပာ်လီၤဝဲ, ဒီးလၢလီၢ်ခံန့ၣ် အဲၣ်ဒိးတဲပၠးဝဲတၢ်ကစီၣ်တခါလၢဒီပုၢ်ဒီဝဲၢ်တနီၤနီၤသံကွၢ်ဝဲဒၣ်မ့ၢ်နီၤ ဘၣ်ထွဲဘၣ်ဃးဝဲလၢ ပှၤကဟဲသုးလီၢ်သုးကျဲလၢကီၢ်သၢဘ့ၣ်တဘ့ၣ်အံၤန့ၣ် လၢတၢ်ကလဲၤဒိဂ့ၤဝဲဒၣ်တၢ်ဂီၤတခါအီၤဒုန့ၣ် မ့ၢ် UN တၢ်ရဲၣ်တၢ်ကျဲၤ မ့ၢ် USA ကိးဝဲလိၤလိၤလၢၤမ့ၢ်နီၤ တၢ်ဂ့ၢ်တခါအီၤဒုန့ၣ် အဝဲခိၣ်ဒိၣ်န့ၣ် ယတဒိးထံဒိးနၢ်ကရီယဘၣ်မ့ၢ်နီၤ သနာ်က့ယဃိထံဂ့ၤန့ၣ် ယကတဲပၠးဒီပုၢ်ဒီဝဲၢ်ခဲကမ့ၢ်ဘၣ်ဃးတၢ်ဂ့ၢ်ခါန့ၣ်မ့ၢ်နီၤ အဝဲန့ၣ် ပကလဲၤလၢတၢ်ကစီၣ်သန့မ့ၢ်နီၤ တၢ်ကစီၣ်သန့အီၤဒုန့ၣ် အဝဲ တၢတပတီၢ်န့ၣ် မ့ၢ်ဝဲဒၣ်ဘၣ်ထွဲဘၣ်ဃးလၢ ကလုာ်ဒူၣ်ဖီၣ်စုကဝဲၤလၢအဆဲးလီၤဃာ်ဝဲဒၣ် ဆဲးစုပနီၣ်ဝဲလၢ NCA လၢအအိၣ်လၢသုးမီၤစိရိၤစုဒုၣ်စုတီၤဖီလာ်တဲာ်တဲာ်ဖျုးဖျုး ယဲၢ်ဖု တၢ်လဲၤထံၣ်လိာ်သးဒီးသုးမီၤစိရိၤမ့ၢ်နီၤ တၢ်ဂ့ၢ်တၢ်ကျိၤန့ၣ်မ့ၢ် Tachileik News Agency တၢ်ကစီၣ်ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤဖဲလါအီကူး 29 သီအနံၤန့ၣ်လီၤ. ကလုာ်ဒူၣ်ဖီၣ်စုကဝဲၤလၢအဆဲးလီၤဝဲဒၣ် NCA နီၤ ခီပညီကီၢ်ဒီတဘ့ၣ်တၢ်ပတုာ်တၢ်ခး no ceasefire အဝဲ no ceasefire ဒီးမ့ၢ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤယဲၢ်ဖု လဲၤထံၣ်လိာ်အသးဒီးသုးမီၤစိရိၤ အခိၣ်အနၢ်သ့ၣ်တဖၣ်ဖဲ နေပြည်တော် ဖဲလါအီကူး 29 သီ 2023 အနံၤန့ၣ်လီၤ. ပှၤလၢအဆဲးလီၤဃာ်တၢ်ပတုာ်တၢ်ခး NCA အလံာ်ဟံးဃာ်လၢအအိၣ်လၢသုးမီၤစိရိၤ အစုဒုၣ်စုတီၤဖီလာ် အၢၣ်လီၤတီလီၤအသးဒီးသုးမီၤစိရိၤကရူၢ် လိၤလိၤဘျၢဘျၢလၢအမ့ၢ်ဝဲဒၣ် ရခိုင်ပြည်လွတ်မြောက်ရေးတပ်မတော် လၢအမ့ၢ်ဝဲဒၣ် အဝဲ ရၢၢ်ခၢၣ်ကီၢ်တၢ်သဘျ့တၢ်ထူၣ်ဖျဲးအသုးမုၢ်ဒိၣ်မ့ၢ်နီၤ ပါတီ sorry ရခိုင်ပြည်လွတ်မြောက်ရေးပါတီ တၢ်ထူၣ်ဖျဲးကရၢမ့ၢ်နီၤ ရၢၢ်ခၢၣ်အကီၢ်သဘျ့တၢ်ထူၣ်ဖျဲးကရၢလၢမ့ၢ် ALP ဒီးခံဖုတဖုန့ၣ်မ့ၢ်ဝဲဒၣ် ဒီမိုကရေစီအကျိုးပြုကရင်တပ်မတော် လၢအမ့ၢ်ဝဲဒၣ် အဝဲ ကမျၢၢ်တၢ်ဘၣ်သးတၢ်ဘၣ်ဘျုးကညီသုးမုၢ်ဒိၣ် DKBA တကပၤ တၢ်ကရၢကရိ ဒီးကရင်ငြိမ်းချမ်းရေးကောင်စီ ကရင်ငြိမ်းချမ်းရေးကောင်စီ လၢအမ့ၢ်ဝဲဒၣ်ကိးလီၤသးလၢ KNU KNLA Peace Council တဖု PC ဒီးလါဟူဒီမိုကရေစီအစည်းအရုံး လၢအမ့ၢ်ဝဲဒၣ်လါဟူကမျၢၢ်တၢ်ဘၣ်သးကရူၢ်ကရၢမ့ၢ်နီၤ LDU ဒီးပအိုဝ်အမျိုးသားလွတ်မြောက်ရေးအဖွဲ့ လၢအမ့ၢ်ဝဲဒၣ် ပသ့ၣ်ညါဝဲလၢ PNLO လၢအမ့ၢ်ဝဲဒၣ် အဝဲပအိုဝ်ပှၤသ့ၣ်တဖၣ်မ့ၢ်နီၤ အဃိတၢ်န့ၣ် အဝဲ LDU တဖုန့ၣ် LDU ပသ့ၣ်ညါဝဲလၢလါဟူ အဝဲ democratic အဝဲပသ့ၣ်ညါလါဟူ တၢ်အဝဲပတဲလၢကမျၢၢ်တၢ်ဘၣ်သးတၢ်ကရၢကရိစ့ၢ်ကီးလီၤမ့ၢ်နီၤ တဖု တၢ်ကရၢကရိယဲၢ်ဖုအံၤန့ၣ် လၢအပူၤကွံာ်န့ၣ် အဝဲဒၣ် ပှၤလၢအဆဲးလီၤတ့ၢ်ဝဲဒၣ် အဝဲ NCA အလံာ်ဟံးဃာ်စုပနီၣ်လၢ အထုးဖးက့ၤအသးမ့ၢ်ဂ့ၤ တထုးဖးအသးမ့ၢ် လၢအအိၣ်တီၢ်ဝဲဒၣ်လၢခဲခဲအံၤလၢအလဲၤထံၣ်လိာ်သးသုးမီၤစိရိၤအါတက့ၢ်န့ၣ်မ့ၢ်ဝဲဒၣ် ALP, DKBA, PC, RCSS, SSA, NMSP, LDU, PNO တၢ်ကရၢကရိသ့ၣ်တဖၣ်န့ၣ်မ့ၢ်နီၤ လၢမဟါတယံာ်တမီၢ်တဘျီန့ၣ် ပထံၣ်ဝဲဒၣ်လၢ RCSS, SSA ဒီး အဝဲ PNO အီၤဒုန့ၣ်လဲၤဝဲ ဒီးအဝဲဒၣ် NMSP ခီပညီတလၢာ်ဒီးယိၤဒိၣ်တပၤန့ၣ်လဲၤ လဲၤဝံၤလီၤဒုန့ၣ် ယိၤဒိၣ်တပၤန့ၣ် အၢၣ်လီၤတူၢ်လိာ်ဝဲလၢအဝဲသ့ၣ်ကစဲးလဲၤဝဲဆူ NCA အကျဲမ့ၢ်ဧါ. အဃိန့ၣ် အံၤတဘျီဒုန့ၣ် အဝဲဒၣ်လဲၤကဒီးယဲၢ်ဖုလီၤ. လၢတလၢာ်ဒီး အဝဲဒၣ် ယိၤဒိၣ်လၢအအိၣ်လၢကလံၤထံးတဖုန့ၣ်တလဲၤဘၣ်, တလဲၤလၢၤဘၣ်. အဝဲသ့ၣ်တဘျီ သနာ်က့န့ၣ် အမ့ၢ်ဒၣ်သုးမီၤစိရိၤန့ၣ် သုးကျဲၤသုးကျဲၤဝဲဒ်မ့ၢ်နီၤ, သုးရဲၣ်သုးကျဲၤဝဲလၢကဲးလၢကဲး. အဃိန့ၣ် ပှၤလၢအလဲၤယဲၢ်ဖုအံၤန့ၣ် တၢ်ဂ့ၢ်တၢ်ကျိၤလၢအလဲၤထံၣ်လိာ်သးဒီးသုးမီၤစိရိၤန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, တၢ်ထံၣ်လိာ်သးအံၤ တၢ်ဂ့ၢ်တၢ်ကျိၤတဖၣ်ဒ်အမ့ၢ်ဝဲဒၣ် သုးမီၤစိရိၤပာ်လီၤတ့ၢ်ဃာ်ဝဲဒၣ် 2008 အဝဲဒၣ် တၢ်တပူၤဃီတၢ်ဆဲးလီၤဃာ်စုပနီၣ်လၢဘၣ်ဃးတၢ်သိၣ်တၢ်သီသ့ၣ်တဖၣ်မ့ၢ်နီၤ, 2008 အခြေခံဥပဒေ လၢအမ့ၢ်ဝဲ 2008 constitution တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢတၢ်ကဘှီဘၣ်ဂ့ၤထီၣ်ဂ့ၤမ့ၢ်ဂ့ၤ, လၢအဝဲသ့ၣ်တၢ်အိၣ်ဖှိၣ်ပူၤပၣ်ဃုာ်ဒီး UN အခၢၣ်စးသ့ၣ်တဖၣ်စ့ၢ်ကီးလဲၤဝဲစ့ၢ်ကီး, အဝဲသ့ၣ်အိၣ်ဖှိၣ်ကတိၤသကိးဝဲ တၢ်ဂ့ၢ်မ့ၢ်ဂ့ၤဒီး ဘၣ်ဃးလၢတၢ်ကမၤဝဲဒၣ်သုးမီၤစိရိၤကမၤဝဲတၢ်ဃုထၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် စးထီၣ်ကတိၤသကိးဝဲဒၣ်ဖဲလါအီကူး 29 သီ 2023 နံၣ်ဝံၤ ဒီးကစဲးကတိၤလီၤတံၢ်လီၤဆဲးကဒီးဝဲဒၣ်ဆူလါအီကူးအသီ 30 2023 နံၣ်, ဆိကမိၣ်ဒီး ကဘၣ်ခဲမုၢ်ဆ့ၣ်ဧါနီၤ, တနၤခဲအံၤလၢနမုၢ်ဘူးကဝါလံ တနံၤညါကလၤဒီးဝဲလီၤမ့ၢ်နီၤ. အဃိသတးဒီး ကစဲးကတိၤဒီးဝဲတၢ်ဂ့ၢ်တၢ်ကျိၤဒ်လဲၣ်အီၤဒ်န့ၣ် ကမၤဒံးဝဲပှဲၤယံၤပှဲၤသီဒီးပတယာ်တဘၣ်ဘၣ်န့ၣ်လီၤ. ဒီးလၢတၢ်မၤဝဲတၢ်ကတိၤသကိး တၢ်ထံၣ်လိာ်အိၣ်သကိးဒီးသုးမီၤစိရိၤဘျီဝဲအံၤ ပှၤလၢအအိၣ်ဒံးလၢ NCA အတၢ်ဆဲးလီၤလံၤဟံးဃာ်အပူၤ ကလုာ်ဒူၣ်ဖီၣ်စုကဝဲၤဒ်အမ့ၢ်ဝဲဒၣ် အဝဲ ရှမ်းပြည်ပြန်လည်ထူထောင်ရေးကောင်စီ RCSS SSA ယိၤဒိၣ် အဝဲဒၣ်တၢ်သဘျ့ တၢ်ဂုၤထီၣ် ဒ်သိးတၢ်သူၣ်ထီၣ်က့ၤယိၤဒိၣ်ကီၢ်တၢ်သဘျ့ကရၢလၢအမ့ၢ်ဝဲ RCSS တၢ်ကရၢကရိ ဒီး SSA လၢအမ့ၢ်ဝဲဒၣ်တဖုဃီမ့ၢ်နီၤ, ယိၤဒိၣ်န့ၣ်အိၣ်ခံဖုမ့ၢ်နီၤ, အဝဲတဖုန့ၣ် ကလံၤစိးတဖု ကလံၤထံးတဖုန့ၣ် ကလံၤထံးအသုးတဖုအံၤမ့ၢ်နီၤ, ဒီးအဝဲဒၣ် မွန်ပြည်သစ်ပါတီ NMSP တၢ်ခံဖုအံၤန့ၣ် အဝဲတလဲၤဝဲဘၣ်တၢ်တဘျီအံၤန့ၣ်လီၤ. လဲၤဝဲလၢအဝဲယဲၢ်ဖုန့ၣ်, ဒီးတၢ်မၤဝဲဒၣ်ကီၢ်ဒီတဘ့ၣ်တၢ်ပတုာ်တၢ်ခးအံၤ လၢအပူၤကွံာ်ပှၤလၢအဆဲးလီၤတ့ၢ်ဝဲဒၣ် စုပနီၣ်လၢ NCA န့ၣ် အိၣ်ဝဲဒၣ်အဖု 10 လၢအမ့ၢ်ဝဲဒၣ်တၢတဖုန့ၣ် KNU ကညီဒီကလုာ်စၢဖှိၣ်ကရၢ, ခံဖုတဖုန့ၣ်မ့ၢ်ဝဲ RCSS SSA လၢမ့ၢ်ဝဲတၢ်သူၣ်ထီၣ်ဘှီထီၣ်က့ၤယိၤဒိၣ်ကီၢ်စဲၣ်ကရၢ ကလံၤထံးယိၤဒိၣ်သုးမုၢ်ဒိၣ်, ဒီးပှၤသၢဖုတဖုန့ၣ်မ့ၢ်ဝဲဒၣ် NMSP လၢအမ့ၢ်ဝဲတလၢၤကီၢ်သီကရၢ, ဒီးလွံၢ်ဖုတဖုန့ၣ်မ့ၢ် ABSDF လၢကမျၢၢ်တၢ်ဘၣ်သးကၠိဖိသုး, ဒီးပှၤယဲၢ်ဖုတဖုန့ၣ်မ့ၢ်ဝဲ ALP ရၢခၢၣ်ကီၢ်စဲၣ်တၢ်ထူၣ်ဖျဲးကရၢ, ဒီးပှၤဃုဖုတဖုန့ၣ်မ့ၢ်ဝဲ CNF ဆီကလုာ်စၢဖှိၣ်ကရၢသုး, ဆီကလုာ်စၢဖှိၣ်ကရၢအသုးတဖုမ့ၢ်နီၤ, ဒီးနွံဖုတဖုန့ၣ်မ့ၢ်ဝဲဒၣ် DKBA လၢအမ့ၢ်ဝဲဒၣ် ကမျၢၢ်တၢ်ဘၣ်သးအဘျုးအိၣ်ကညီသုးမုၢ်ဒိၣ်တဖု, ဒီးဃိးဖုတဖုန့ၣ်မ့ၢ်ဝဲဒၣ် KNU KNLA Peace Council, ဒီးခွံဖုတဖုန့ၣ်မ့ၢ်ဝဲဒၣ် PNLO လၢပအိၣ်ကလုာ်စၢဖှိၣ်ကရၢအတၢ်ထူၣ်ဖျဲးကရၢ, မ့ၢ်ဝဲပအိၣ်ကလုာ်စၢဖှိၣ်ကရၢတၢ်ထူၣ်ဖျဲးကရၢ, နီၣ်ဂံၢ် 10 တဖုန့ၣ်မ့ၢ်လၢ LUD မ့ၢ်လါဟူ Democratic ကရၢတဖၣ်န့ၣ်လီၤ. ဒီးပှၤအဖု 10 အံၤန့ၣ် လၢအကျါသၢဖုနီၤ စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ ပှၤလၢအဆဲးလီၤတ့ၢ်စုပနီၣ်လၢ NCA လံာ်ဃံးဃာ်တဘ့ၣ်ဃီပူၤအဖု 10 အကျါန့ၣ် ပှၤသၢဖုလၢအမ့ၢ်ဝဲဒၣ် KNU, CNF ဒီး ABSDF သၢဖုအံၤန့ၣ် တၢ်ဘၣ်ဂံာ်ဂုာ်တၢ်ဒုးက့ၤကဲထီၣ်ကဒါဒီးသုးမီၤစိရိၤအဃိ တၢ်သ့ၣ်ညါဝဲဒၣ်ဖဲ အဝဲဒၣ် KNU တၢ်ကရၢကရိ ဒီး CNF တၢ်ကရၢကရိ ABSDF ဖးဘိးဘၣ်ရၤလီၤဝဲလၢအသ့ၣ်မၤဟးဂီၤက့ၤဝဲဒၣ် NCA တၢ်ကရၢကရိဒီး ဒုးထီထီၣ်က့ၤသုးမီၤစိရိၤတုၤခဲခဲအံၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤလၢအတဆဲးလီၤစုပနီၣ်လၢ NCA ဘၣ်သနာ်က့န့ၣ် လၢအဂံၢ်အဘါဂ့ၤဒိၣ်န့ၢ်ဒံးပှၤဆဲးလီၤစုပနီၣ်လၢ NCA န့ၣ် ဒ်သိးဝးမ့ၢ်ဂ့ၤ, ကိကၣ်မ့ၢ်ဂ့ၤ, ဒီး ကခ့ၣ်မ့ၢ်ဂ့ၤ လၢအပူၤကွံာ်န့ၣ် လဲၤထံၣ်လိာ်သးဒီးသုးမီၤစိရိၤ ဘၣ်ဆၣ်သနာ်က့ဆၢကတီၢ်ခဲခဲအံၤန့ၣ်အီၤဒ်န့ၣ် အဝဲယဲဒီး TNLA မ့ၢ်နီၤ လၢအမ့ၢ်တၢ်အါပလီၢ်သ့ၣ်တဖၣ်န့ၣ် ဒီးဆၢကတီၢ်ခဲခဲအံၤဒ်န့ၣ် တၢ်အါပလီၢ်သ့ၣ်တဖၣ်န့ၣ် တၢ်ဘၣ်ဂံာ်ဂုာ်ခးလိာ်သးကဲထီၣ်က့ၤဒီးသုးမီၤစိရိၤယ့ၣ် ဝံၤဒီးလၢယိၤဒိၣ်အဝဲလၢကလံၤစိးတပၤန့ၣ်ခးဒီးပယီၤယ့ၣ် ဒီးကရ့ၣ်နံၤန့ၣ်ခးဒီးပယီၤယ့ၣ် ပှၤသ့ၣ်တဖၣ်တဆဲးစုပနီၣ်လၢ NCA ဘၣ် ဒီးအဝဲဒၣ်ကခ့ၣ်န့ၣ်ခးယ့ၣ် ဒီးသနာ်က့ပှၤလၢတဆဲးလီၤစုပနီၣ်ဘၣ်အီၤဒ်န့ၣ် လဲၤထံၣ်လိာ်သးဒီးမၤသကိးသုးမီၤစိရိၤဘူးဘူးဒ်သိးဝးအီၤဒီးအိၣ်စ့ၢ်ကီးယ့ၣ် ဒီးကိကၣ်တပၤန့ၣ်အိၣ်စ့ၢ်ကီးယ့ၣ်မ့ၢ်နီၤ အဃိတၢ်န့ၣ်အီၤဒ်န့ၣ် အဝဲတၢ်လၢမီၤစိရိၤတဖုန့ၣ် အတၢ်ဘၣ်ဂံာ်ဂုာ် အဝဲသ့ၣ်န့ၣ်ဂဲၤဝဲထံရူၢ်ကီၢ်သဲးကျဲကလုာ်မံၤမံၤမ့ၢ်နီၤ တၢ်ခါဒ်ကြၢးလၢပှၤဒၢနၢ်ပၢၢ်ထံတၢ်မ့ၢ်နီၤ မ့ၢ်တနၢ်ပၢၢ်ထံဘၣ်ဒီး မ့ၢ်ကွၢ်တၢ်ဖဲအဖီလာ်ဖီလာ်လဲၤလိၤဒီးနီၤ အဝဲန့ၣ်ဒီးပှဲၤတတိၤဘၣ် တလဲၤထီၣ်လဲၤထီဘၣ်မဲာ်ညါန့ၣ် ကလီၤပှီၢ်အါထီၣ်လီၤမ့ၢ်နီၤ အဃိတၢ်ဒီးအဝဲန့ၣ်မ့ၢ်ဝဲဒၣ်တၢ်လဲၤထံၣ်ပှၤလၢကလုာ်ဒူၣ်ဖီၣ်စုကဝဲၤယဲၢ်ဖုနီၤ ဒ်ပကိးထီၣ်သ့ၣ်အသိးမုၢ်ကီၢ်န့ၣ်မ့ၢ်နီၤ လဲၤထံၣ်လိာ်သးဒီးသုးမီၤစိရိၤလၢတၢ်ကတိၤဘၣ်ဃးဒီး တၢ်ကဃုထၢဝဲဒၣ် ယဆိကမိၣ်ပှၤယဲၢ်ဖုအီၤဒ်န့ၣ် ပပာ်ပနီၣ်လၢအအိၣ်လၢသုးမီၤစိရိၤတၢ်အဝဲစုဒုၣ်စုတီၤဖီလာ်သ့လိၤလိၤလံမ့ၢ်နီၤ ဘၣ်မနုၤအဃိလဲၣ်အီၤဒ်န့ၣ် တဘျီလၢ်လၢ်လၢအသ့ၣ်ကမၤသကိးတၢ်သုးမီၤစိရိၤမ့ၢ်ဂ့ၤ သုးမီၤစိရိၤအတၢ် plan အိၣ်ဒ်လဲၣ် သုးမီၤစိရိၤအတၢ်မၤအိၣ်ဒ်လဲၣ်အီၤဒ်န့ၣ် အဝဲသ့ၣ်လူၤပိာ်ထွဲတၢ်ပီးတၢ်ပီသကိးဝဲလီၤမ့ၢ်နီၤ အဃိတၢ်အီၤဒ်န့ၣ် အဝဲ ပှၤလၢအဖီၣ်စုကဝဲၤဒီးပၢၢ်ဆၢသ့ၣ်တဖၣ်ဒီး တဲညီလိၤလိၤ သုကွၢ်ပီကွၢ်ပီယ့ၣ်မ့ၢ်နီၤ ပှၤသ့ၣ်တဖၣ်အံၤ အဝဲယံာ်လၢငါလၢ်လီၤမ့ၢ်နီၤ ဒ်န့ၣ်လီၤတဲလိၤလိၤလီၤမ့ၢ်နီၤ တၢ်ကဲထီၣ်သးနံၣ်အသီပှဲၤပှဲၤအံၤလံန့ၣ် အဝဲသ့ၣ်မ့ၢ်ဘၣ်သးဂဲၤဆၢထၢၣ်ထီဒါသကိးန့ၣ် ထီဒါသကိးဝဲသ့လီၤ ဘၣ်ဆၣ်သနာ်က့န့ၣ် တမၤဘၣ်ဃးသးဘၣ်နီၤ အဃိန့ၣ် အဝဲမ့ၢ်မၤဘၣ်ဃးသးန့ၣ် နာ်အီၣ်ဖဲကြၢးဖဲကြၢးဒီပုၢ်ဒီဝဲၢ်မ့ၢ် တဲသုထဲသုနၢ်ကနၢ်ပၢၢ်လီၤ အဃိန့ၣ် တၢ်ခဲလၢာ်န့ၣ် ကပှ့ၢ်ကတြူၢ်န့ၣ် တမ့ၢ်ဝဲထူဘၣ်န့ၣ် ပလီၢ်သုသးမ့ၢ်နီၤ လၢလၢတကပီၤဘၣ်သနာ်က့န့ၣ် အကဲဘျုးဝဲဒၣ်လၢတၢ်သူၣ်ထီၣ်ဘှီထီၣ်စ့ၢ်ကီးအိၣ်ဝဲလီၤ. ဒ်လဲၣ်ဒ်လဲၣ်အီၤဒ်ဒီး ပကလဲၤကဒီးဝဲဒၣ်လၢ ဝဲဒၣ် ဘၣ်ဃးလၢဆီတၢ်ဒုးတခါမ့ၢ် ချင်းတၢ်ဒုးမ့ၢ်နီၤ တၢ်တခါအံၤ တၢ်ဒုးကစီၣ်တခါအံၤန့ၣ် မဟါကၢန့ၣ် ယတဲပၠးဝဲဘၣ်ဃးလၢကခ့ၣ်တၢ်ဒုးန့ၣ် ဆူၣ်ဆူၣ် ကဲထီၣ်သးလၢနပၤဒီး TNLA လၢပလီၢ်တပၤန့ၣ် ကဲသးဒိၣ်ဒိၣ်မုၢ် အါအံၤတပၤတနံၤဘျီညါန့ၣ် ကဲလၢခ့ၣ်တပၤန့ၣ်ဂ့ၤမ့ၢ်နီၤ. တၢ်လၢခ့ၣ်န့ၣ် အိၣ်ကလုာ်ဒူၣ်အါမး ဒီပုၢ်ဒီဝဲၢ် ယဆိကမိၣ်ပှၤလၢအရ့ဘၣ်ဒီးခ့ၣ် အပီဘၣ်ဒီးခ့ၣ်ကသ့ၣ်ညါဝဲလီၤ. ခ့ၣ်န့ၣ်စ့ၢ်ကီးန့ၣ် တဘျီခါန့ၣ် အဝဲသ့ၣ်ဖဲလၢတချုးလၢ အ့စ့တၢ်ဒုးဒံးဘၣ်န့ၣ် အ့စ့တၢ်ဒုးဝံၤအလီၢ်ခံန့ၣ် ပမ့ၢ်ကွၢ်န့ၣ် မ့ၢ်ပှၤတဖုလၢမၤသကိးတ့ၢ်တၢ်ဒီးပကညီဖိလီၤ. ခီဖျိလၢပကညီသုးသ့ၣ်တဖၣ်န့ၣ် တၢ်ပာ်ကဖၢလၢသး တၢ်ပာ်ဒိၣ်ပာ်ထီသးအိၣ်ဃိ တၢ်လဲၤလၢထံရူၢ်ကီၢ်သဲးသ့ၣ်တဖၣ် တၢ်လီၤတူာ်လီၤကာ်အိၣ်ဃိဒီးလၢခံန့ၣ် ခ့ၣ်သ့ၣ်တဖၣ်န့ၣ် က့ၤပာ်ဖှိၣ်က့ၤသးဒီးသုးမီၤစိရိၤ ဒီးခ့ၣ်စ့ၢ်ကီးန့ၣ် အကလုာ်အိၣ်အါမ့ၢ်နီၤ. ဒီးခ့ၣ်လၢမ့ၢ်ဝဲတံတဲာ်အံၤဒီးဟါခါခ့ၣ်န့ၣ် မ့ၢ်ပှၤလၢတၢ်ခံဖုန့ၣ်အီၤဒ်ပကတဲန့ၣ် ခိၣ်နူာ်စံၣ်ဒိၣ်တစဲး ဒီးပှၤကူၣ်ဘၣ်ကူၣ်သ့အါမ့ၢ်နီၤ. အဃိသတးဒီး အဝဲဒၣ်ခ့ၣ်လၢတၢ်ဒုးလၢကဲထီၣ်သးဟီၣ်ကဝီၤခဲန့ၣ် ဟါခါတၢ်ပၢဟီၣ်ကဝီၤသ့ၣ်တဖၣ်န့ၣ် မ့မ့ၢ်လၢခ့ၣ်လၢအဂၤဒီဒူၣ်ဝဲနီၤ ကဒီး ကိးတဘၣ်ဘၣ်အတၢ်န့ၣ် အမံၤဝဲအကလုာ်အါကတဲကျိာ်တမံၤမံၤလီၤ. သနာ်က့အဝဲသ့ၣ်တဖၣ်န့ၣ်အီၤဒ်ဒီး ကအီၣ်ဘၣ်တမီတမီန့ၣ် ပှၢ်တဃဲးမ့ၢ်နီၤ. အဝဲ ကအီၣ်ဘၣ်လၢအဝဲသ့ၣ်ဒီးဘၣ်နုာ်လီၤကဲဝဲသုးမီၤစိရိၤဒုးဒီဒူၣ်ဒီထၢမ့ၢ်နီၤ. ခဲအံၤဒီးသ့ၣ်ညါထီၣ်ဝဲတနီၤဒုး ကနၢ်ပၢၢ်ဝဲမ့ၢ်နီၤ ခ့ၣ်ဒီးရၢခၢၣ်သ့ၣ်တဖၣ်န့ၣ် အဃိသတးနီၢ်နီၢ်န့ၣ် ပှၤလၢဟဲမၤသကိးဒီး ပှၤကညီဖိဆိကတၢၢ်န့ၣ် ခ့ၣ်လၢဟဲဆိကတၢၢ်တဖုန့ၣ် မ့ၢ်ဝဲဒၣ် တမ့ၢ်ဝဲဒၣ် အဝဲဒၣ်မ့ၢ်ဝဲဒၣ်ခ့ၣ်လၢဝဲတဖုမ့ၢ်နီၤ. ပသ့ၣ်ညါဝဲဒၣ်လၢမ့ၢ်ဝဲဒၣ် ALP မ့ၢ်နီၤ. အဝဲ Arakan Liberation People တဖုန့ၣ် ALP တဖုန့ၣ် အဆိကတၢၢ်လီၤ. မ့မ့ၢ်လၢ AA တဖု sorry ရၢခၢၣ်န့ၣ်နီၤ ရၢခၢၣ်ခ့ၣ်ဒုး CNF တဖုဒုးဖးယံာ်လံမ့ၢ်နီၤ. မ့မ့ၢ်လၢ ရၢခၢၣ်န့ၣ် အိၣ်ခံဖု ရၢခၢၣ်မ့မ့ၢ်လၢ AA တဖုအံၤန့ၣ် ခဲန့ၣ် အဝဲက့ၤမၤတၢ်မုာ်တၢ်ခုၣ်ဒီးပယီၤ တၢ်တဖုန့ၣ် ဟဲပၢၢ်ထီၣ်ဖဲတယံာ်တမီၢ်ဒံးဘၣ်လီၤမ့ၢ်နီၤ. တဖဲဝဲဒၣ်ပှၤထိ NCA ဆၢကတီၢ်န့ၣ် အဝဲသ့ၣ်ပၢၢ်ထီၣ်ဖဲန့ၣ် မ့မ့ၢ်လၢ ရၢခၢၣ် ALP တဖုအံၤန့ၣ် လိၣ်မၤနပျီကၠိလံမ့ၢ်နီၤ တၢ်တဖုအံၤ အဃိန့ၣ် ဒ်လဲၣ်ဒ်လဲၣ်အီၤဒုးန့ၣ် ပကလဲၤကဒါလၢအဝဲဒၣ်တၢ်ဂ့ၢ်တၢ်ကျိၤ လၢဘၣ်ဃးလၢခ့ၣ်တၢ်ဒုးကပၤမ့ၢ်နီၤ. CNF မ့ၢ်ဝဲဒၣ်နီၤ ခ့ၣ်နီၤ အဝဲခ့ၣ် အဝဲဒၣ် National Front မ့ၢ်နီၤ အဝဲသ့ၣ်တၢ်လီၢ်န့ၣ် တၢ်ဒုးကဲထီၣ်ဝဲဒီးသုးမီၤစိရိၤ သုးမီၤစိရိၤတကပၤသံဝဲဒၣ်အဂၤ30 ဒီးခ့ၣ်တကပၤန့ၣ် သံဝဲဒၣ်13ဂၤ တၢ်ဒုးကဲထီၣ်ဝဲဒၣ်ဖဲလါအီကူး 28သီ 2023အနံၣ် စးထီၣ်လၢဂီၤခီ4နၣ်ရံၣ်ဘျဲၣ်ဒီးတုၤဃီၤဝဲဒၣ်ဆူ ဟါလီၤခီ4နၣ်ရံၣ်တခီသ့တနံၤကျၢၤန့ၣ်လီၤ. လၢအမ့ၢ်ဝဲဒၣ်ဆီကီၢ်စဲၣ်မ့ၢ်နီၤ ဆီကီၢ်စဲၣ်လၢအမ့ၢ်ဝဲဒၣ် တၢ်တလၢ်အဝ့ၢ်လၢသုးမီၤစိရိၤ အိၣ်ဟဲဆီလီၤသးတၢ်လီၢ်လွံၢ်တီၤအံၤန့ၣ် ဆီသုးမုၢ်ဒိၣ်ဒီး ဆီအဝဲဟီၣ်ကဝီၤတၢ်ဒီသဒၢသုး CDF အပှၤဒီး CNA သုးပာ်ဖှိၣ်ထီၣ်သးဒီး ထီၣ်ဒုးက့ၤဝဲဒၣ်တၢ်လီၢ်သ့ၣ်တဖၣ်အံၤန့ၣ်လီၤ. ဒီးတၢ်ထီၣ်ခးဝဲသုးမီၤစိရိၤတၢ်လီၢ်တဖၣ်ဒီး အသုးစ့ၢ်ကီး သုးမီၤစိရိၤအသုးစ့ၢ်ကူးသ့ၣ်တဖၣ်ဟဲထီၣ်ဝဲစ့ၢ်ကီးအါအါဂီၢ်ဂီၢ်ဒီးဘၣ်တၢ်ခိးခးစ့ၢ်ကီးလၢကျဲန့ၣ်လီၤ. တၢ်လီၢ်ဖဲထၣ်တလၣ်အဝ့ၢ်ကပၤဒီး သုးမီၤစိရိၤအသုးလၢအအိၣ်ဟဲဆီလီၤအသးသ့ၣ်တဖၣ် တၢ်ထီၣ်ဒုးအဃိ တၢ်ဒုးကဲထီၣ်အကတီၢ် CNA ဒီး CDF သုးပာ်ဖှိၣ်တကပၤသံဝဲဒၣ်13ဂၤ ဘၣ်ဒိ20ဂၤ, ဒီးမ့မ့ၢ်လၢ အဝဲဒၣ်သုးမီၤစိရိၤတကပၤန့ၣ် သံဝဲ30ဂၤဒီးဘၣ်ဒိ19ဂၤန့ၣ်လီၤ. တၢ်ဒုးကဲထီၣ်ဝဲဒၣ်သ့တနံၤကျၢၤန့ၣ်လီၤ. သုးမီၤစိရိၤတဖၣ်ဟဲတၢၤလီၤစ့ၢ်ကီးတၢ်ဒီးမ့ၣ်ပိၢ်ခးလီၤတၢ်ဒီးကဘီယူၤစ့ၢ်ကီးအဃိ သုးမီၤစိရိၤလၢအအိၣ်ဆီလီၤသး အိၣ်ဆီလီၤသးဖဲဟါခါ ဘျုးဟးကိတဖၣ်စ့ၢ်ကီးခးစၢၤဝဲဒၣ် မီၤစိရိၤသ့ၣ်တဖၣ်အကျိဖးဒိၣ်အဃိ လၢတၢ်န့ၣ်အဃိ ချင်းအသုးလၢအမ့ၢ်ဝဲ CNA ဒီး CDF အပှၤသုးပာ်ဖှိၣ်တဖၣ်န့ၣ် ဘၣ်ဒိတၢ်သံတၢ်ဘၣ်တၢ်ဘၣ်ဒိအါဝဲန့ၣ်လီၤ. ဒီးဆၢကတီၢ်ခဲအံၤ ဟါခါ ထၣ်တလၣ်အကျဲအကပိာ်ကပၤ သုးမီၤစိရိၤအသုးတဖၣ်ဂုာ်ကျဲးစၢးဆီလီၤအသးလၢ တၢ်လီၢ်အါတီၤတဖၣ်န့ၣ် အနီၣ်ဂံၢ်ကအိၣ်ဝဲဒၣ်ခဲလၢာ်ခဲဆ့န့ၣ် ထီၣ်ဘးလၢ200ဂၤဃၣ်ဃၣ်, ဘၣ်ဆၣ်သနာ်က့ အသ့ၣ်နီၣ်ဂံၢ်န့ၣ် လီၤဆံးလီၤစှၤဝဲဒၣ်ဖးဒိၣ်န့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် ဆ့ပှၤကတိၤတၢ်ပၢလၢအမ့ၢ်ဝဲဒၣ် စလဲၤထဲနံၤ မံၤလၢ ပှၤကတိၤတၢ်ပၢနီၤ စ့န့ၣ် ပှၤကတိၤတၢ်ပၢလၢအမ့ၢ် စလဲၤထဲနံၤ တဲဖျါထီၣ်ဝဲစ့ၢ်ကီးန့ၣ်လီၤ. ထၣ်တလၣ်ဝ့ၢ်ကပၤသုးရ့ၣ်သ့ၣ်တဖၣ်အံၤန့ၣ် သုးမီၤစိရိၤအသုးရ့ၣ်လၢဟဲဆီလီၤသးလၢအပူၤကွံာ်န့ၣ် အအိၣ်ဝဲဒၣ်ဖဲ အဝဲပကတဲယဲလဲၣ် အဝဲအိၣ်ဝဲဒၣ်ခဲလၢာ်ခဲဆ့န့ၣ် သုးရ့ၣ်န့ၣ်ယဲၢ်ဘ့ၣ်, ဘၣ်ဆၣ်သနာ်က့ အသ့ၣ်သုးရ့ၣ်ယဲၢ်ဘ့ၣ်အံၤန့ၣ် ခဲအံၤမးပာ်ဖှိၣ်ခဲလၢာ်န့ၣ် အသုးအိၣ်တီၢ်ဝဲထဲ200ဘျဲၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ထၣ်တလၣ်ဝ့ၢ်အကပိာ်ကပၤ တၢ်လီၢ်လွံၢ်တီၤဘၣ်တၢ်နုာ်လီၤခးဝဲအဃိ တၢ်ဒုးကဲထီၣ်အကတီၢ် သုးမီၤစိရိၤလၢ ဟါခါတကပၤ ဟဲထီၣ်လူၤဝဲဒၣ်အသကိးဒီး အဝဲစ့ၢ်ကီးသုး ဟဲစ့ၢ်ကီးဒီးသိလ့ၣ်သၢခိၣ်, ဒီးဘၣ်တၢ်ခိးခးဝဲသ့ၣ်လၢကျဲအဃိစ့ၢ်ကီး သိလ့ၣ်ဟးဂီၤဝဲတခိၣ်, ဒီးသုးမီၤစိရိၤအပှၤသံဒီးအပှၤဘၣ်ဒိ30ဂၤဃၣ်ဃၣ်အံၤ က့ၤစိာ်က့ၤဝဲဒၣ်အသံစိၣ်သ့ၣ်တဖၣ်ဒီး က့ၤစိာ်ဝဲဒၣ်ဆူ ထၣ်တလးအဝ့ၢ်န့ၣ်လီၤ. ဒီးဆၢကတီၢ်ခဲအံၤ သုးမီၤစိရိၤသုးသ့ၣ်တဖၣ်ဂုာ်ကျဲးစၢးဟဲဆီလီၤအတၢ်လီၢ် ဒီးလူၤခးလီၤတၢၤလီၤကျိဖးဒိၣ်သ့ၣ်တဖၣ်လၢ ခ့တၢ်လူၢ်တၢ်တြီၤကစၢၢ်ကလိသ့ၣ်တဖၣ်အဖီခိၣ်န့ၣ်လီၤ. အဃိန့ၣ် တၢ်လၢခ့ကီၢ်စဲၣ်တပၤန့ၣ် အိၣ်လၢကစၢၢ်ကလိ အဝဲသ့ၣ်န့ၣ်အိၣ်ဘူးဝဲဒၣ်လၢကီၢ် India တကပၤမ့ၢ်နီၤ, အသ့ၣ်ကီၢ်စဲၣ်လၢတပၤန့ၣ် ဒီးဘၣ်ဃးဝဲဒၣ်လၢဒီပုၢ်ဒီဝဲၢ်လၢသံကွၢ်ယၤ ဘၣ်ဃးလၢတၢ်ကဟဲဆူထံချၢကီၢ်ချၢမ့ၢ်နီၤ, ခဲခဲဒ်ဒီးပှၤအါဂၤသ့ၣ်ညါလံမ့ၢ်နီၤ, ဒဲကဝီၤပူၤန့ၣ် ပှၤနုာ်လီၤဒိဝဲဒၣ်တၢ်ဂီၤနီၤ, ပှၤနုာ်လီၤဒိဝဲတၢ်ဂီၤလံ လၢတၢ်ကဒုးကဲထီၣ်က့ၤဝဲလၢ အဝဲ UN တၢ်နီၢ်နီၢ်တခီဒ်န့ၣ် တၢ် plan ဝဲန့ၣ် တမ့ၢ်ဝဲ UN တၢ် plan တၢ်ဃ့ထီၣ်ဘၣ်မ့ၢ်နီၤ, အဝဲတမ့ၢ်လၢအမဲရကၤအတၢ်ကိးဝဲလိၤလိၤလီၤ လၢပှၤကဟဲနုာ်သုးလီၢ်သုးကျဲလၢ ကဝဲဒၣ်ကီၢ်အမဲရကၤလိၤလိၤန့ၣ်နီၤ, ဘၣ်မနုၤအဃိလဲၣ် လၢအပူၤကွံာ်န့ၣ် UN န့ၣ် တၢ်လၢ UN တၢ်ကရၢကရိန့ၣ် တကပၤန့ၣ် ပမ့ၢ်ကွၢ်န့ၣ် ဘၣ်ဘျုးဘၣ်ဖှိၣ်အိၣ်ယ့ၣ်တကပၤန့ၣ် အဝဲသ့ၣ်မ့ၢ်တအီၣ်ဘၣ်မးနာ်က့ တမၤဝဲစ့ၢ်ကီးဘၣ်မ့ၢ်နီၤ, ဘၣ်မနုၤအဃိလဲၣ် တၢ်လၢကီၢ်တဘ့ၣ်ဒီးတဘ့ၣ်လၢ UN ပာ်လီၤဝဲအိၣ်ဒီး UN အသုးသ့ၣ်တဖၣ်န့ၣ်န့ၣ် အဝဲသ့ၣ်အီၣ်ဝဲဒၣ် ကီၢ်အါဘ့ၣ်အလါလဲမ့ၢ်နီၤ, ခီပညီန့ၣ် အဝဲသ့ၣ်အီၣ်ဝဲဒၣ်ကီၢ်ဒိၣ်ကီၢ်ထီသ့ၣ်တဖၣ်အလါလဲ ဒီးတၢ်တိစၢၤမၤစၢၤ ပှၤ tax ကီၢ်လၢအမၤသ့ၣ်တဖၣ် tax အစ့သ့ၣ်တဖၣ်န့ၣ် အဝဲသ့ၣ်အီၣ်ဝဲယ့ၣ် ဝံၤဒီးတနီၤန့ၣ် လဲၤမၤစၢၤကဒါဝဲပှၤဖှီၣ်ဖိယာ်ဖိအံၤဒ်န့ၣ်, အဃိတၢ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲဒၣ် UN တကပၤန့ၣ် ပမ့ၢ်က့ၤကွၢ်န့ၣ် အဝဲသ့ၣ်န့ၣ် ကွၢ်လၢ ပကတဲလၢတဘၣ်သးမၤဆါခိၣ်နူာ်ဒိၣ်ဒိၣ်အံၤဘၣ်, ဘၣ်သးမၤတၢ်လၢအဘျုးအိၣ်ဘျုးအိၣ်လီၤမ့ၢ်နီၤ, အဝဲထံကီၢ်လၢအမ့ၢ်ဘၣ်ဘျုးဘၣ်ဖှိၣ်လၢအဒိၣ်အထီမးလီၤ အဝဲဂုာ်လူၤမၤစၢၤဝဲ, ထံကီၢ်လၢအမ့ၢ်ဖှီၣ်မ့ၢ်ယာ်လၢတဟူထီၣ်ဒ်န့ၣ် အဝဲတဘၣ်သးမၤစၢၤဘၣ်. အခဲအံၤန့ၣ် ဘၣ်ဃးလၢတၢ်လဲၤထံၣ်လီၤ တၢၣ်ပီၣ်တၢၣ်ပီလၢတၢ်မုာ်တၢ်ခုၣ်အဂ့ၢ်အကျိၤန့ၣ် အဝဲသ့ၣ်န့ၣ် အတၢ်ရဲၣ်တၢ်ကျဲၤအိၣ်ဒၣ်တပတီၢ်လၢ အဝဲကမၤမုာ်မၤခုၣ်ဒၣ်ဒီး အဝဲပှၤလၢတၢ် သုးမီၤစိရိၤပဒိၣ်မ့ၢ်တဲလၢတၢ်မုာ်တၢ်ခုၣ်မ့ၢ်န့ၢ်လံနီၤ ဒီးအဝဲသ့ၣ်ကပျဲက့ၤပှၤဘၣ်ကီဘၣ်ခဲအတၢ်အိၣ်ဒၣ်န့ၣ်လီၤ. ဒ်သိးလၢညါ NLD party နီၤ ဖဲမ့ၢ်ကွၢ်လၢ အဝဲမၣ်စူၣ်ကၠံတဒုန့ၣ် အဝဲဟဲမ့ၢ်ဧါ အဝဲ အောင်ဆန်း ဖိမုၣ်ဒုန့ၣ် အဝဲဟဲနုာ်လီၤလၢဒဲကဝီၤပူၤန့ၣ် ဟးတဲဝဲဒၣ်လၢတၢ်သဘျ့တၢ်မုာ်တၢ်ခုၣ်န့ၣ်လၢဖဲန့ၣ်အခါန့ၣ် တၢ်ဆီၣ်ထွဲမၤစၢၤသ့ၣ်တဖၣ်လၢ အဝဲလီၤဆံးလီၤစှၤဝဲ ဒီးပကတဲလၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်မ့ၢ်ဂ့ၤ ဒီးပှၤဘၣ်ကီဘၣ်ခဲလၢကသုးထီၣ်သုးလီၤသးလၢတၢ်ကဲထီၣ်သးခဲအံၤမုၢ်မဆါတနံၤန့ၣ် တၢ်ကီတၢ်ခဲအိၣ်စ့ၢ်ကီး ခီဖျိလၢ UN န့ၣ် တအဲၣ်ဒိးဟံးမူဒါတဲာ်တဲာ်ဖျုးဖျုးအအိၣ်ဝဲစ့ၢ်ကီး ဒီးအခဲအံၤန့ၣ် အိၣ်ဒၣ်လၢ ပက့ၤကွၢ်ကဒါန့ၣ် ပှၤဘၣ်ကီဘၣ်ခဲလၢကီၢ်ကၠီၣ်တဲၣ်ဒီတဘ့ၣ်န့ၣ် ဘၣ်ဃးဝဲဒၣ်လၢ ကၠီၣ်တဲၣ်အတၢ်ကရၢကရိလၢအမ့ၢ်ဝဲဒၣ် လူ့အခွင့်အရေး ဖဲမ့ၢ်နီၤ ရှုမရ အဖွဲ့ လၢပှၤဂ့ၢ်ဝီခွဲးယာ်တပၤန့ၣ် ဃ့ထီၣ်ဝဲဆူကၠီၣ်တဲၣ်ပဒိၣ်ပပှၢ်သ့ၣ်တဖၣ်အအိၣ်လၢဒ်သိး သုတပျဲက့ၤဒီးပှၤဘၣ်ကီဘၣ်ခဲသ့ၣ်တဖၣ်မ့ၢ်ဂ့ၤမ့ၢ်ဂ့ၤ ဒ်တဂ့ၤ ဒီး Thai BBC သ့ၣ်တဖၣ်မ့ၢ်ဂ့ၤ ကတိစၢၤမၤစၢၤဘၣ်ပှၤဘၣ်ကီဘၣ်ခဲသ့ၣ်တဖၣ်လၢအအိၣ်သူၣ်လီၤသးလၢ လီၤဆီဒၣ်တၢ်ဒိၣ်ကတၢၢ်လၢကရ့ၣ်နံၤကီၢ်စဲၣ်တကပၤမ့ၢ်လၢအဝဲဒၣ် မဲၢ်ဟီၣ်စီၣ် တၢ်လီၢ်မ့ၢ်ဂ့ၤ ဒီးကီၢ်ကၠီၣ်တဲၣ်ဒီတတြူးလၢ ပှၤဘၣ်ကီဘၣ်ခဲလၢအဃ့ၢ်မှံဟးဖျိးခဲအံၤန့ၣ် အဝဲသ့ၣ်ဃ့ထီၣ်ဝဲမ့ၢ်နီၤ UN တပၤတဟူးတဂဲၤဒိၣ်ဒိၣ်ဘၣ် အိၣ်ဒၣ်လၢ အဝဲဒုးဟူးဂဲၤခီဖျိဝဲထံကီၢ်တဘ့ၣ်တဘ့ၣ်ဒ်န့ၣ်လီၤ ခဲခဲမ့ၢ်နီၤ လၢအပူၤကွံာ်န့ၣ် အသ့ၣ်အိၣ်ဒီးအတၢ်ရဲၣ်တၢ်ကျဲၤလၢအိးထီၣ်ဝဲဒၣ် ဒ်သိးလၢ ပှၤကဟဲဘၣ်လၢကီၢ်ချၢအဂီၢ်န့ၣ် အဝဲသ့ၣ်သုးဝဲဒၣ်ကျဲတဘိလၢခီပညီန့ၣ် ဒ်သိးပှၤဘၣ်ကီဘၣ်ခဲသ့ၣ်တဖၣ်ကလီၤစှၤ ဒီးအဝဲသ့ၣ်န့ၣ် တၢ် budget ပတဲဒိ ဟီၣ်ခိၣ်ဒီဖျၢၣ်န့ၣ် အိၣ်ဒီးတၢ်ဖံးတၢ်မၤထံကီၢ်တဘ့ၣ်တဘ့ၣ်န့ၣ် အိၣ်ဒီး tax သ့ၣ်တဖၣ်န့ၣ်လၢ အနုာ်လီၤဝဲဒၣ်လၢ UN တၢ်ဆီၣ်ထွဲမၤစၢၤအပူၤန့ၣ် ဒီးအဝဲဒၣ်အသ့ၣ်တၢ်ကရၢကရိလၢအအိၣ်သူၣ်လီၤသးလၢကီၢ်တဖၣ်န့ၣ် အသ့ၣ်အီၣ်ဝဲတဝး ဝံၤလီၤဒ်န့ၣ် အီၣ်ဝဲခံပူမးန့ၣ် မၤစၢၤပှၤဘၣ်ကီဘၣ်ခဲတပူဒ်န့ၣ်မ့ၢ်နီၤ လၢတၢ်ဂ့ၢ်ဝဲန့ၣ်န့ၣ် အတၢ်ကီတၢ်ခဲကဲထီၣ်စ့ၢ်ကီးဒီးကီၢ်အမဲရကၤတဘျီမ့ၢ်နီၤ လၢတၢ်ဂ့ၢ်တၢ်ကဟဲသုးသးတဘျီညါအံၤလၢပှၤလဲၤလီၤဒိကဒီးဝဲတၢ်ဂီၤဝဲဝဲအံၤန့ၣ် သနာ်က့ဒီးကဘၣ်ခီဖျိဝဲဆိဒီး UN ခီဖျိလၢတၢ်ကရၢကရိတၢ်တဖၣ်အိၣ် UN ဝဲ UN တၢ်ကရၢကရိသ့ၣ်တဖၣ်ဒီးကဘၣ်ကျဲၤဆိဝဲလၢတၢ်ဂီၤပတီၢ် သနာ်က့ဒီး တၢ်လၢပှၤကကိးဝဲလိၤလိၤအီၤဒ်န့ၣ် အဝဲန့ၣ် အမဲရကၤကစၢ် budget ကိးဝဲလိၤလိၤလီၤမ့ၢ်နီၤ အဃိန့ၣ် အဝဲဒၣ်အမဲရကၤကိးဝဲလိၤလိၤ ကၠိသရၣ်သ့ၣ်တဖၣ်လၢဒဲကဝီၤပူၤန့ၣ် ခဲအံၤန့ၣ် ပမ့ၢ်က့ၤကွၢ်န့ၣ် တဒိးန့ၢ်ဘၣ်က့ၤ KED မ့ၢ်ဂ့ၤ တၢ်မ့ၢ်လၢ ICS မ့ၢ်ဂ့ၤ တၢ်ဖိတၢ်လံၤတၢ်မၤစၢၤသ့ၣ်တဖၣ်တန့ၢ်ဘၣ်ဒီဒူၣ်ဘၣ်မ့ၢ်နီၤ တန့ၢ်ကြီလၢၤဘၣ် ဘၣ်မနုၤအဃိလဲၣ် အိၣ်ဒၣ်လၢ အဝဲကညီဖိကဒဲဒဲတၢ်တိစၢၤမၤစၢၤလီၤ လါမုၢ်လါလဲတအိၣ်ကြီလၢၤဘၣ်မ့ၢ်နီၤ လီၤဆံးလီၤစှၤဘၣ်မ့ၢ်နီၤ အိၣ်ဝဲလၢတၢ်ကရၢကရိဒ်သိးလၢ NGO တၢ်ကရၢကရိသ့ၣ်မ့ၢ်ဂ့ၤ လၢအဒိၣ်သ့ၣ်တဖၣ်မ့ၢ်ဂ့ၤ တၢ်မၤစၢၤမၤထွဲဒ်န့ၣ်လီၤမ့ၢ်နီၤ မ့မ့ၢ်လၢ UN န့ၣ် ဆၢမုၢ်လၢ်အီၣ်ခဲလၢာ်တသ့ဘၣ်မ့ၢ်နီၤ အဝဲန့ၣ် အိၣ်ဒၣ်မံၤဒုဒိၣ်ဖးဒိၣ်မ့ၢ်နီၤ သနာ်က့ဒီး အဝဲတၢ်အိၣ်သးနံၣ်အလါပှဲၤအသီပှဲၤန့ၣ် ပမ့ၢ်က့ၤကွၢ်ဒၣ်တကဘျၣ်န့ၣ် ဟီၣ်ခိၣ်တၢ်ကစီၣ်လၢအဂၤသ့ၣ်တဖၣ်နုာ်လီၤဟူးဂဲၤဝဲ အဝဲသ့ၣ်တဟူးတဂၤခဲကဲန့ၣ် အဝဲသ့ၣ်လဲၤ လၢတၢ်လဲၤထံၣ်လီၤတၢၣ်ပီၣ်တၢၣ်ပီဘၣ်ဃးဝဲဒၣ်ဒီးတၢ်မုာ်တၢ်ခုၣ်လၢဘၣ်ဃးတၢ်ကမၤဝဲ တၢ်ပတုာ်တၢ်ခးန့ၣ် အဝဲလဲၤပာ်လီၤပှၤကျါအီၤလံမ့ၢ်နီၤ ခၢၣ်စးမ့ၢ်နီၤ သနာ်က့တကွဲးဖျါဝဲအမံၤမ့ၢ်နီၤ သနာ်က့အပာ်လီၤတံၢ်လီၤ သနာ်က့ပမ့ၢ်က့ၤခုကွၢ်က့ၤတၢ်ကစီၣ်လၢဒ်သိးလၢ BBC မ့ၢ် VOA မ့ၢ်ခဲဘၣ်တဘၣ်န့ၣ် တယံာ်ဘၣ်ကပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အဃိမ့ၢ်နီၤ အဃိဒၣ်န့ၣ် မ့ၢ်ဒၣ်ထဲလီၤ အဝဲတဲဘၣ်ဝဲဒီပုၢ်ဒီဝဲၢ်မ့ၢ်နီၤ အဃိန့ၣ် တဘၣ်ကိၢ်ဘၣ်ဂီၤတဂ့ၤ ပှၤလၢဘၣ်သးဟဲဘၣ်ဒီးသုကဟဲဘၣ်လီၤမ့ၢ်နီၤ အဃိန့ၣ် ကရီကဒါတဂ့ၤ. သနာ်က့လၢတၢ်ကရီကဒါအပူၤန့ၣ် တဘျီတခီၣ်န့ၣ် ကဲထီၣ်တၢ်တံာ်တာ်သ့မ့ၢ်နီၤ. ဒ်လဲၣ်ဒ်လဲၣ်ဒီး အဝဲဒီပုၢ်ဒီဝဲၢ် နံၤဟါကိးဂၤဒဲးမ့ၢ်နီၤ တၢ်ကစီၣ်လၢအဂုၤအဂၤလီၤတိၢ်လီၤဆီတအိၣ်ဒံးဘၣ်. ဘၣ်ဃးလၢပကညီဟီၣ်ကဝီၤတပၤဒီး တၢ်ဒုးတၢ်ယၤဒုးအိၣ်ဝးတရံးလီၤ. သနာ်က့ဒီး တၢ်ကစီၣ်တၢ်ဂ့ၢ်တၢ်ကျိၤဒီး တၢ်ကပာ်ဖျါထီၣ်က့ၤဝဲ လၢတၢ်သုးသဒၢလီၢ်အကျဲမ့ၢ်အိၣ်မးဒီး ကစဲးပာ်ဖျါဒီပုၢ်ဒီဝဲၢ်န့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.